လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်တခါ လၢဘီကီငါလၢ် အဝဲဒၣ် ကွဲးဝဲဒၣ်တထီဘၣ်, ဘၣ်ဆၣ်သနာ်က့ဒီး ယကဂုာ်ကျဲးစၢးတဲပၠးဂုာ် တံၤသကိးသ့ၣ်တဖၣ်န့ၣ်လၢအနၢ်ပၢၢ် တၢ်ဂ့ၢ်တၢ်ကျိၤတခါအံၤ ယဆိကမိၣ်သးပှၤလၢအကွၢ်ပယီၤတၢ်ကစီၣ်န့ၣ် ကသ့ၣ်ညါဝဲဒၣ်လံ, ဘၣ်ဃးဒီး အဝဲဒၣ် rapper ပယီၤအ rapper တဂၤ အဝဲ ပဲာ်အၢပဲာ်သီပဲာ်ထံနီၤဖး ကတိၤအၢကတိၤသီဝဲဒၣ် အသုးခိၣ်လီၤစိၤလီၤထီ မင်းအောင်လှိုင် တဂၤ, ဝံၤဘျီန့ၣ်ဒီး တၤတၢ်ဒီးအဝဲ မင်းအောင်လှိုင် ပၢၤကီၢ်သ့ၣ်တဖၣ်န့ၣ် ကတၢၢ်ကတၢၢ်ဘျီ ပှၤလဲၤဖီၣ်တုၤလၢအကစၢ်ဒၢးပူၤ ခရးကလးသုဘၣ်. အဃိသတးဒီးန့ၣ် ယဆိကမိၣ်ယတဲတုၤဘျီန့ၣ်ဒုး သုတယာ်ကဘၣ်လီၤ. ပှၤတဂၤအံၤမ့ၢ်အကဲမတၤတဂၤလဲၣ်န့ၣ်လီၤ. အနီၢ်ကီၢ်န့ၣ်ဒုး ယဲဒၣ်ဒုး ယတသ့ၣ်ညါအီၤဘၣ်, ဘၣ်ဆၣ်သနာ်က့ဒီး ယသ့ၣ်ညါပှၤဝဲမ့ၢ်ပှၤလၢအမံၤဟူတဂၤလီၤ လၢကီၢ်ပယီၤအပူၤ. တၢ်ကစီၣ်န့ၣ် အဝဲဒၣ် ဘီကီငါလၢ် ကွဲးလီၤဝဲဒၣ်ဖဲမဟါတနံၤ ဖဲ 27 5 2023 အတၢ်ကစီၣ်ခိၣ်တီကွဲးဝဲဒၣ်လၢ ဗျူဟာ แรปเปอร์ชาวเมียนมาถูกจับหลังไลฟ์เฟซบุ๊ก วิจารณ์การจัดการของรัฐบาลทหารเกี่ยวกับไฟฟ้าดับทั่วประเทศ တဲဝဲဒၣ် rapper ပှၤကီၢ်ပယီၤတဂၤ အမံၤဝဲဒၣ်လၢ ဗျူဟာ တၢ်တဂၤအံၤန့ၣ် တဲဝဲဒၣ်အဝဲ live လီၤဝဲဒၣ်လၢ Facebook ပူၤန့ၣ် ကတိၤဝဲဒၣ်န့ၣ် ပဲာ်ထံနီၤဖးဝဲဒၣ်အပဒိၣ် မင်းအောင်လှိုင် တဖုအံၤ ဘၣ်ထွဲဘၣ်ဃးလိာ်သးဒီးမ့ၣ်အူလီၤပံာ်တလီၢ်လီၢ် တလီၢ်လီၢ် လၢတၢ်အိၣ်တၢ်ဆိးလၢအဝဲအိၣ်ဝဲဒၣ်အလီၢ် ဖဲန့ၣ်တကးဒံးဘၣ် အဝဲဒၣ် ဘျါဘၢတလၢတုၤလၢအဝဲဒၣ်ထံကီၢ်ကီၢ်ပယီၤဒီတဘ့ၣ်အပူၤ ဘၣ်ဃးဒီးမ့ၣ်အူဖးဆါအဂ့ၢ်အကျိၤ အဝဲဒၣ် live လီၤဝဲဒၣ်ဘျီ ပဲာ်ထံနီၤဖးဝဲဒၣ်ဖဲန့ၣ် တပျၢ်ဃီပြးကလာ်န့ၣ်လီၤ. အဃိသတးန့ၣ်ဒီး တၢ်ဂ့ၢ်တၢ်ကျိၤတခါအံၤ နီၢ်ကီၢ်န့ၣ် ယထံၣ်လၢပယီၤကျိာ်န့ၣ် ပှၤဖိးလီၤဝဲဒၣ်ဒုးအိၣ်ဝဲ တၢ်မ့ၢ်တၢ်ဃီန့ၣ် ယတယာ်တဘၣ်ဘၣ်, ယတယာ်တဘၣ်ဘၣ် မ့ၢ်ကဲမတၤဒုးအဂ့ၢ်အကျိၤလဲၣ်, ဒီးယလဲၤထံၣ်ဝဲဒၣ်လၢဘီကီငါလၢ် post လီၤဝဲဒၣ်ဖဲတၢ်တဂီၤညါအံၤအဃိသတးဒီးန့ၣ်ဒီး ယကတဲပၠးဂုာ်ကွၢ်တံၤသကိးသ့ၣ်တဖၣ်န့ၣ်လီၤ. ကဲ, တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ, တဲဝဲဒၣ်ဖဲ 23 သီမုၢ်နၤခီ အဝဲဒၣ် 23 5 2023 ဗျူဟာ အဝဲကဲဝဲဒၣ် hip hop ပှၤသးဝံၣ်တၢ်တဂၤ, ဒီးအဝဲမ့ၢ်စ့ၢ်ကီးဝဲဒၣ် ဦးနိုင်မြင့်ဦး အဖိခွါ, တၢ်လၢ ဦးနိုင်မြင့်ဦး အံၤန့ၣ် အဝဲကဲဝဲဒၣ် ယိၤတဲဝဲ ศิลปินตำนานเพลงในวิถีการเมืองเมียนมา ပှၤဝဲအံၤန့ၣ် ဦးနိုင်မြင့်ဦး တဂၤအံၤန့ၣ် အဝဲကဲဝဲဒၣ်ပှၤ ထုးထီၣ်တၢ်သးဝံၣ် ပှၤသးဝံၣ်တၢ်ဖိ လၢအပူၤကွံာ်ပှၤဝဲမံၤဒိၣ်ယ့ၣ်, အဝဲထုးထီၣ်ဝဲဒၣ်ဖဲတၢ်သးဝံၣ် ဖဲ 1988, ဃိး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  ဝံသးစူၤ, ဃိးလွံၢ်ဖျၢၣ်အဆၢကတီၢ်ခါန့ၣ် အဝဲဒၣ် အိၣ်ဝဲဒၣ်တၢ်လီၢ်တၢ်ကျဲန့ၣ် လၢကိးဝဲဒၣ် ဒဂုံမြို့သစ် မြို့ပိုင်း, မ့ၢ်ဖးတၢ်ခါ ကဘၣ်သ့ၣ်ညါဘၣ်တၢ်ယိၤကွဲးဝဲဒၣ်ကန့ၣ် လၢဝ့ၢ်တကူၣ်ပူၤလီၤ. ဒီးတၢ်လီၢ်ဝဲန့ၣ် တဲဝဲဒၣ် ဗျူဟာ တၢ်လီၢ်လၢ ဗျူဟာ အိၣ်န့ၣ် မ့ၢ်ဝဲဒၣ်တၢ်လီၢ်တတီၤ တဲဝဲဒၣ်လၢ ပှၤဟ့ၣ်ဝဲဒၣ်မ့ၣ်အူန့ၣ် တနံၤန့ၣ် အနၣ်ရံၣ် 10 လီၤ တဲဝဲ. တနံၤန့ၣ် အိၣ် 24 နၣ်ရံၣ် နဟ့ၣ်မ့ၣ်အူအနၣ်ရံၣ် 10, အိၣ်တ့ၢ်က့ၤ 14 နၣ်ရံၣ်န့ၣ် တဒိးန့ၢ်ဘၣ်မ့ၣ်အူဘၣ်. ပှၤဟ့ၣ်ဝဲဒၣ်လၢဂီၤခီ 5 နၣ်ရံၣ်, ဝံၤဘျီန့ၣ် ဟ့ၣ်ကဒီးဝဲဒၣ်တဘျီန့ၣ် လၢမုၢ်ဃ့ၢ်လီၤတကပၤ တဲဝဲဒၣ်, ခိးကွဲးဝဲဒၣ်ကအံၤ, ในตอนเช้าตี 5 และอีก 5 ชั่วโมงในตอนบ่าย, ဟ့ၣ်ဝဲဒၣ်လၢဂီၤခီ 5 နၣ်ရံၣ်န့ၣ် 5, 6, 7, 8, 9, 10, 10 ဘျီန့ၣ် မ့ၣ်အူသံလီၤ. လၢ ဗျူဟာ အိၣ်တၢ်လီၢ်န့ၣ် 10 န့ၣ် မ့ၣ်အူသံလီၤ. ဝံၤလီၤန့ၣ် ဟ့ၣ်ကဒီးဝဲဒၣ်တဘျီန့ၣ် လၢမုၢ်ဃ့ၢ်လီၤ တကွဲးဒုးတကွဲးဝဲဒၣ်ဘၣ် လၢပှဲၤနၣ်ရံၣ်လဲၣ်ဒုးတကွဲးလီၤဝဲဒၣ်ဘၣ်. အဃိသတးဒီးန့ၣ် ခီဖျိလၢတၢ်ဂ့ၢ်တၢ်ကျိၤတခါအံၤ ပှၤဘၣ်လၢတၢ်ကိၢ်တၢ်ဂီၤ ယဆိကမိၣ်သးဘၣ်ဒီး ဗျူဟာ နာ်က့ အဝဲလၢာ်ထီၣ်ကိၢ်လူးထီၣ် ကလးထီၣ်လီၤ ယဆိကမိၣ်သးကိးဝဲဒၣ်တကဲဘၣ်. အဃိသတးန့ၣ်ဒီး အဝဲဒၣ် post လီၤဝဲဒၣ် Facebook န့ၣ် အဖိးလီၤဝဲဒၣ်အ video လၢ Facebook အပူၤ ဝံၤဘျီန့ၣ် ဖိးလီၤဝဲဒၣ်ဝံၤန့ၣ်ဒီး ယိၤတဲဝဲဒၣ် โดยวิพากษ์วิจารณ์การจัดการของรัฐบาลทหารเกี่ยวกับการจ่ายไฟฟ้า ที่ส่งผลกระทบต่อชุมชนเมืองในหลายเดือนที่ผ่านมา အဝဲဒၣ်အတၢ်ကတိၤသ့ၣ်တဖၣ်န့ၣ် ပဲာ်အၢပဲာ်သီ နီၢ် ပဲာ်ထံနီၤဖးကတိၤအၢကတိၤသီဝဲဒၣ် အပဒိၣ်အသုးပဒိၣ်တဖုအံၤန့ၣ် ဘၣ်ထွဲဘၣ်ဃးလိာ်သးဒီးမ့ၣ်အူဖးဆါအဂ့ၢ် လၢတၢ်တဘျုးလါညါအတီၢ်ပူၤအံၤန့ၣ် တမ့ၢ်လၢတသီခံသီအတီၢ်ပူၤဘၣ်, ဗျူဟာတူၢ်တၢ်အံၤန့ၣ် ဗျူဟာတူၢ်ဝဲဒၣ် အနံၣ်အဝံသးစူၤတဘျုးလါလံ တဲဝဲဒၣ်, အဝဲစံးဝဲဒၣ်ဒ်အံၤ တဲဝဲ, သးအဲၣ်ဒိးတဲဘၣ်ဃးလိၤလိၤ, သးကတဲလိၤလိၤဆူပဒိၣ်လၢအဘၣ်ထွဲဘၣ်ဃးလိာ်သးဒီးမ့ၣ်အူဖးဆါသ့ၣ်တဖၣ်အံၤန့ၣ် သုကူသုကၤဂ့ၤဂ့ၤ တဲဝဲဒၣ်, သုဆ့ၣ်နီၤလၢသုလီၢ်ပစိာ်အဖီခိၣ် ဘၣ်ဆၣ်နာ်က့ဒီး တဲဝဲဒၣ်သုတၢ်နၢ်ပၢၢ်န့ၣ် တထဲသိးဒီးမဲာ်တဲးလဲးကဖုဘၣ် တဲဝဲဒၣ်. ဝံၤဘျီန့ၣ် အဝဲစံးကဒီးဝဲဒၣ်ဒ်အံၤ, တၢ်ဆၢကတီၢ်လၢအပူၤကွံာ် 5 နံၣ်လၢအပူၤကွံာ်အံၤန့ၣ် မ့ၢ်ဘၣ်ကွၢ်ကဒါက့ၤလၢ 5 နံၣ်အံၤန့ၣ် ဖဲန့ၣ်အခါန့ၣ် တဲဝဲဒၣ် ပအိၣ်လၢဖံသးပှၢ်ဃဲၤဃဲၤတဂၤအတၢ်ပၢဖီလာ် ဒီးတၢ်ဆၢကတီၢ်ဖဲန့ၣ်အခါန့ၣ် တဲဝဲ ပအိၣ်ပသူဘၣ်မ့ၣ်အူဖးဆါ 24 နၣ်ရံၣ်ပှဲၤပှဲၤ, တမ့ၢ်ထဲလၢပသူဘၣ်မ့ၣ်အူဖးဆါသ့ၣ်တဖၣ်န့ၣ် 24 နၣ်ရံၣ်ပှဲၤပှဲၤန့ၣ်တကးဒံးဘၣ်, တဲဝဲဒၣ်တၢ်လီၢ်ကိးတီၤဒဲးန့ၣ် မ့ၣ်အူဖးဆါတပံးတပတုာ်တသံနီတခဲနီတခီၣ်ဘၣ်. တကးဒံးဘၣ် တဲဝဲဒၣ် ဖံသးပှၢ်ဃဲၤဃဲၤအတၢ်ပၢတၢ်ပြးအဆၢကတီၢ်ခါန့ၣ် ဖဲန့ၣ်အခါန့ၣ် တဲဝဲဒၣ် အသုဝဲသ့ၣ်တဖၣ်န့ၣ် မၤလီၤန့ၢ်ပှၤမ့ၣ်အူပှ့ၤစ့ၢ်ကီးန့ၣ်လီၤ. မၤလီၤန့ၢ်ပှၤမ့ၣ်အူပှ့ၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ဘၣ်တၢ်တယာ်ဝဲဒၣ်လၢ ဗျူဟာ အတၢ်ယၢၤထီၣ်ဝဲဒၣ်ဖံသးပှၢ်ဃဲၤဃဲၤတဂၤန့ၣ်ဒုး တမ့ၢ်ပှၤဂုၤပှၤဂၤဘၣ်, ပှၤတယာ်ဝဲဒၣ်ကဘၣ်မ့ၢ်ဝဲဒၣ် ဒေါ်အောင်ဆန်းစုကြည် လီၤ. အပူၤကွံာ်န့ၣ်ဒီး အဝဲမ့ၢ်တ့ၢ်ကီၢ်ခိၣ် လၢဘၣ်တၢ်ဃုထၢအီၤလၢအဖိးသဲစးတဂၤစ့ၢ်ကီး, ဒီးအဝဲအတၢ်ပၢန့ၣ်ဒီးမ့ၢ်လီၤ, အိၣ်ဝဲဒၣ်ထဲန့ၣ်လီၤ. 5 နံၣ် 6 နံၣ် 4 နံၣ် 5 နံၣ်ထဲထဲန့ၣ်လီၤ. ဝံၤဘျီန့ၣ်ဒီး မ့မ့ၢ်တၢ်တမံၤတၢ်တလၣ်ဒီး မ့မ့ၢ်တကွံဒီး မ့ၢ်ကမဲထီၣ်ဂ့ၤတလၢအဃိဧါ, ဂ့ၤန့ၢ်ဒံးပှၤဂုၤပှၤဂၤလီၤ ပှၤပကျီတဲာ်ကွံာ်သုဘၣ်. အဃိသတးဒီးန့ၣ် အဝဲခီဖျိလၢတၢ်ဂ့ၢ်တခါ ပှၤဗျူဟာတူၢ်ဝဲဒၣ်တကဲဘၣ်, ဝံၤဘျီန့ၣ် တဲဝဲဒၣ်ဒ်အံၤ, และยังมีคำพูดถึงผู้นำรัฐบาลทหารว่า ไอ้คนที่ปกครองประเทศก็โง่เขลา ไร้ความสามารถเช่นกัน တဲဝဲဒၣ်ဝံၤဘျီန့ၣ်ဒီး အဝဲလဲၤဘျးထီၣ်ကဒီးဝဲဒၣ် တမ့ၢ်ထဲလၢ ပဒိၣ်ပပှၢ်လၢအဘၣ်ဃးဒီးမ့ၣ်အူဖးဆါတရူးအံၤဘၣ်, ပှၤပၢထံအီၣ်ကီၢ်သ့ၣ်တဖၣ်ခဲခါအံၤသနာ်က့ တဲဝဲဒၣ် သုဝဲသ့ၣ်တဖၣ်အံၤန့ၣ် တဲဝဲဒၣ် သုမ့ၢ်ပှၤငီငါသံလီၤ, သုတၢ်သ့တၢ်ဘၣ်တအိၣ်ဘၣ် တဲဝဲဒၣ်. ဝံၤဘျီန့ၣ် သုတၢ်သ့တၢ် พวกคุณมึงไม่มีทักษะวรนุชอะไรเลย တဲဝဲဒၣ်လၢသု ပကတဲကလဲၣ် ခိၣ်နူာ်ခိၣ်ပျ့ၤ လၢကပၢထံအီၣ်ကီၢ်န့ၣ် တအိၣ်နီတစဲးဘၣ် တဲဝဲဒၣ်. နးဒိၣ်မး, မ့ၢ်တဲလိၤလိၤန့ၣ် မ့ၢ်အီၣ်ဒိလၢဆွံန့ၣ် ဘၣ်ဒိဆွံအသူးသ့ၣ်လၤကပီၤဒံး, ကဘၣ်အီၣ်ဒိလၢမတၤဒုလဲၣ်မး တဲတဘၣ်ဘၣ်. ဝံၤဘျီန့ၣ် တဲဝဲဒၣ်ဒ်အံၤ, และว่าแม้ว่าคนโง่อย่างกูถ้าได้ปกครองประเทศนี้ กูสัญญาว่ากูจะมีไฟฟ้าเพียงพอโดยไม่มีไฟดับ အဝဲလဲၤထိၣ်သတြီၤကဒီးဝဲဒၣ်ဒ် တဲဝဲသးအံၤလီၤ, ဗျူဟာအံၤ သးမ့ၢ်အိၣ်ဒီးတၢ်ခွဲးတၢ်ယာ်လၢကပၢထံအီၣ်ကီၢ်န့ၣ် တဲဝဲဒၣ် သးအၢၣ်လီၤသပှၢ်ကတၢၢ်, သးအၢၣ်လီၤသပှၢ်ကတၢၢ်လၢထံကီၢ်ဝဲအံၤန့ၣ် မ့ၣ်အူန့ၣ်တဘၣ်ပံးဘၣ်, ဒီးမ့ၣ်အူန့ၣ် ကယၢဝဲဒၣ်လၢကီၢ်ဒီတဘ့ၣ်အပူၤ, ပှၤအဝဲန့ၣ် ယခွါဗျူဟာယါလီၤလၢကးကး ပၢၢ်လီၤလၢပၢပၢက့လီၤ. ဝံၤဘျီန့ၣ် အဝဲတဲကဒီးဝဲဒၣ်ဒ်အံၤ, กูสาปแช่งพวกคุณมึง เพราะกูไม่มีไฟฟ้าใช้ เข้าใจไหม အဃိသတးဒီးတဲဝဲခီဖျိလၢသးတသူဘၣ်မ့ၣ်အူဖးဆါလၢလၢပှဲၤဘၣ်ဒီး သးကဆိၣ်ညီသုဒ် သုတကျိးပျုၤသုတကျိးစၢၤ, အခီပညီန့ၣ်ဒီး ပှၤကအိၣ်လီၤ နအိၣ်လီၤန့ၣ် အိၣ်ဒၣ်တၢ်နဂုာ် နဂုာ် အိၣ်ဖျဲၣ်ထီၣ်လၢဆွံမဲာ်ညါတၢ်လီၤ. နီၢ်ကီၢ်န့ၣ် လၢနလီၢ်န့ၣ် ကဘၣ်မ့ၢ်လၢဆွံဖိထီဖိ, နဟဲအိၣ်ဖျဲၣ်ထီၣ်လၢဆွံအမဲာ်ညါ ဒ်န့ၣ်မး နးန့ၢ်ဒံးဆွံဒံး အဲၣ်ဒိးတဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီးတကးဒံးဘၣ်နီၤ အဝဲဒၣ်ပဲာ်ထံနီၤဖးဝဲဒၣ်ဒ်န့ၣ်ဝံၤဘျီန့ၣ် အလၢအကတၢၢ်န့ၣ် အဝဲတဲကဒီးဝဲဒၣ်ဒ်အံၤနီၤ သးသ့ၣ်ညါတဲဝဲဒၣ် သးမ့ၢ်ပျၢ်လီၤ video တခါအံၤ သုကကွၢ်သးတၢ်လီၤ. အဃိသတးဒီးန့ၣ် သးတၢ်သု, သးတၢ်တၢ်ဒီးသုလိၤလိၤ တဲဝဲမ့ၢ်အဲၣ်ဒိးဟဲဖီၣ်သးန့ၣ် ဟဲဖီၣ်သးစ့ၢ်ကီး တဲဝဲဒၣ်. အဝဲတဲပျးကွံာ်ဝဲဒၣ် ဒီးအဒၢးနီၣ်ဂံၢ် နီၢ်အကျဲမုၢ်အမံၤ ကျဲဆှံၣ်အမံၤခဲလၢာ်ခဲဆ့ တဲဝဲဒၣ်ဒ်န့ၣ်. အတၢ်ဂီၤမူဝဲန့ၣ်ဒီး ဖိးလီၤဝဲဒၣ်ဖဲ 23 သီ လါမ့ၤ 2023 မုၢ်နၤခီ, ဝံၤဘျီန့ၣ် တဲဝဲဒၣ်ချ့ဒံးချ့ဒိးက့လီၤ 24 သီဂီၤခီန့ၣ် တဲဝဲဒၣ် 24 သီတနံၤ 28 သီ, 24 သီ 5 2023 ဂီၤခီန့ၣ် တဲဝဲဒၣ်ပှၤ ပယီၤသုးဟဲတုၤလၢဒၢးဖြးကလၤထံအီၤန့ၣ် တၢ်က့ၤကွံအီၤသွါကလၤသုပာ် ပှၤတဂၤပှၤဖးဘူၣ်တၢ်ညါ. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ် ဗျူဟာ, ခွါဗျူဟာတဂၤအံၤပှၤ, ဒီးယဆိကမိၣ်သးန့ၣ် ဒုးမ့မ့ၢ်ယဲဒၣ်န့ၣ် ယနၢ်ပၢၢ်အီၤ, ယနၢ်ပၢၢ်အီၤတကံဒံလီၤ. ဘၣ်ထွဲဘၣ်ဃးလိာ်သးဒီး အဝဲဒၣ်တၢ်ဂ့ၢ်တၢ်ကျိၤ လၢအဝဲဘၣ်တူၢ်ဝဲဒၣ်ဘၣ်ကိးဝဲဒၣ်သ့ၣ်တဖၣ်န့ၣ်, အဃိသတးဒီးန့ၣ်ဒီး ယဆိကမိၣ်သးလၢဝဲဒၣ်န့ၣ် ယဲဒၣ်ယအိၣ်ဖဲသဝီညၣ်အူထၣ်အံၤဘၣ်ဘျီဘျီ ကလံၤမ့ၢ်ဟဲသီၣ်ဂီၤမ့ၢ်ဟဲဒိၣ်ခိၣ်ဒိၣ်ဆံးဒီး မ့ၣ်အူပံၤအိၣ်က့ၤ ဘၣ်ဘျီဒီး မူခိၣ်စူၤဒီနံၤဒီနၤ မ့ၣ်အူတပံၤဘၣ်အိၣ်က့ၤ, အဃိသတးဒီးန့ၣ်ဒီး မၤတဘၣ်ဘၣ်. တၢ်လၢအဝဲတၢ်မၤသးဒ်အံၤဒီး အကဲထီၣ်သးလၢတၢ်လီၢ်ကိးတီၤလီၤ. ဘၣ်ဆၣ်နာ်က့အတၢ်တခါန့ၣ်ဒုး ပှၤဟ့ၣ်အီၤမ့ၣ်အူ တနံၤမးန့ၣ် အနၣ်ရံၣ် 10 လီၤဒုး တၢ်ဘၣ်လၢတၢ်ဘၣ်အီၤတမုာ်ဘၣ်စဲဃဲၤ, အဃိသတးဒီးန့ၣ်ဒီး အဝဲဒၣ် ကတိၤလီၤဝဲဒၣ်တၢ်န့ၣ်လီၤ. ကဲယဆိကမိၣ်သး ယကဒုးကနၣ်ပၠးကွၢ်, မ့ၢ်ယကဒုးကွၢ်သုဃီနၤခီနီၤ ယကစၢ်ပၠးကွၢ်တစဲးဖိ ယကဒုးကွၢ်ပၠးကွၢ်သုထံၣ် လၢအဝဲအတၢ်တဲမ့ၢ်နီၤ, မ့ၢ်အိးထီၣ်ကန့ၢ်ဧါ. ကျွန်တော်အခု ပရိသတ်ကို ကျွန်တော်ပရိသတ်တွေကို ကျွန်တော် ကျေးဇူးရှင်ပရိသတ်တွေကို ကျွန်တော်မိတ်ဆက်တာရယ်နော် ကျွန်တော်အခု ယကဒုးကွၢ်သုလၢကတၢၢ်လီၤ. နှုတ်ဆက်တာရယ် ဒီဟာလေးပဲနော် ကျွန်တော် မ့ၢ်အတဲမတၤဒ်လဲၣ်ဒုး ယဲဒၣ်ယကနၣ်တသ့ဘၣ် အတၢ်တဲပယီၤ. ကျေးဇူးရှင်လည်းမဆိုင်တော့ဘူး အဲ့တော့ကျွန်တော် ရိုင်းတာရှိရင်လည်း ကျွန်တော်ခွင့်လွှတ်ပေးကြပါ နားလည်ပေးကြပါလို့ ကျွန်တော်ပြောချင်ပါတယ် ဆဲချင်လို့ဗျာ ဆဲချင်လို့ အဓိက လျှပ်စစ်ဝန်ကြီး စောက်ပေါ် စောက်ပေါ် လျှပ်စစ်ဝန်ကြီး ယူနီဖောင်းကြီးဝတ်ထား သိလား မင်းတို့လျှပ်စစ်ဝန်ထမ်းတွေရော စောက်ပေါ် တိုင်းပြည်ကနေ ခေတ်အဆက်ဆက် ဘတ်ဂျက်ပေါင်းစုံထုတ်ထားပြီးသွားပြီ သိလား ဖွားကြီးလက်ထက်မှာတော့ 5 နှစ်က ငါတို့လျှပ်စစ်မီးမပြတ်တဲ့အပြင်ကို လျှပ်စစ်မီးမပြတ်တဲ့အပြင်နော် မီတာခတောင်မှ ငါတို့ကိုလျှော့ပေးသေးတယ် အဖွားကြီး 5 နှစ်ပဲတက်အုပ်ချုပ်သွားတာ မင်းတို့အဲ့အဖွားကြီးရဲ့ထဘီပဲ မင်းတို့လိုက်ပြီးတော့ ငါပြီးနင်းလိုက်အောင် လိုက်ပြီးတော့ အဲ့ခေါင်းပေါ်ချွတ်ထားလိုက်အောင် အဲ့အဖွားကြီးရဲ့ထဘီပဲ အဲ့အဖွားကြီးရဲ့ခြေရာပဲလိုက်နေအောင် မင်းတို့စောင့်ရှောက်မရှိ သိလား လျှပ်စစ်ဝန်ကြီးခုလုပ်တဲ့ကောင် ဘာကောင်မှလည်းမသိဘူး နာမည်လည်းမသိဘူး တိုင်းလျှပ်စစ်လား ဘယ်လျှပ်စစ်လဲ အဲ့ကနေဆက်ပြီး အဆက်ဆက် အစဉ်အဆက်ကောင်တွေအကုန်လုံး ဂျိုဂျိုနရွက်ပဲ့တွေကြီးပဲ သိလား အေး အခုလက်ရှိတိုင်းပြည်ကိုအုပ်ချုပ်နေတဲ့ကောင်ဆိုတဲ့ကောင်ကလည်း ဂျိုဂျိုနရွက်ပဲ့ပဲ စောက်ရည်ချင်းမရှိတာ စောက်ရည်ချင်းမရှိတာ အဲ့ဒါ ငါ့လိုစောက်ရူးကို မင်းတို့ဒီတိုင်းပြည်မှာ သိလား ရှင်ဘုရင်လုပ်ပါဆိုပြီးတော့ အုပ်ချုပ်ခိုင်းတယ်ဆိုရင်တော့ ဒီတိုင်းပြည်ကလူတွေအကုန်လုံး မီးမှန်နေရမယ်ကွာ ငါကတိပေးတယ် ဒီတိုင်းပြည်ကလူတွေအကုန်လုံး မီးလင်းနေရမယ် အလင်းရောင်ရနေစေရမယ် ငါကတိပေးတယ် မင်းတို့စောက်ပေါ်တွေ မင်းတို့က သိလား စောက်ဖြစ်ရှိအောင် မလုပ်ပေးနိုင်ဘူး ဒါလေးက အေး အဲ့ဒါဘာလဲ အတိုင်းပြည်ကိုဘာလဲကွာ စီမံအုပ်ချုပ်ဘာလဲ စောက်ပေါ်တွေလား မင်းတို့အပြစ်မပေးနိုင်ဘူး ငါတို့အခုမှ 24 နာရီ ငါတို့အပြစ်မရဘူး 5 နာရီကြာ 5 နာရီကြာရတယ် အဲ့ဒါမမှန်ဘူး လီးပဲ သိလား လီးပဲ စောက်ပေါ်တွေ မင်းတို့တွေက အေး စောက်ရှောက်ကိုမရှိတာ မင်းတို့အဲ့ယူနီဖောင်းတွေဝတ်ပြီးတော့ ဘာဝန်ကြီးပါ ညာဝန်ကြီးပါဆိုပြီးတော့ တက်တက်လာတာက စောက်ရှောက်ကိုမရှိတာ မင်းတို့ကောင်တွေက သိလား ငါလုပ်ရမှာလဲ ငါလျှပ်စစ်ဝန်ကြီးလုပ်ရမှာ ဟမ် ငါလျှပ်စစ်ဝန်ကြီးလုပ်ပြရမှာ ငါရှင်ဘုရင်လုပ်ပြရမှာ ဟမ် ဒီတိုင်းပြည်မှာ ငါလောက်တောင်စောက်ရှက်မရှိတဲ့ကောင်တွေ ငါလောက်တောင်စောက်ဖြစ်မရှိ တိုင်းသူပြည်သားပေါ်စေတနာမရှိတဲ့ကောင်တွေ ငါလိုစောက်ရူးအုပ်ချုပ်ရင်တော့ မင်းတို့တိုင်းပြည်အများကြီးကောင်းသွားပြီ သိလား အေး အဓိကစေတနာကွာ ပြီးတော့မေတ္တာ သိလား မင်းတို့က ငါ အလုံးမ သခင်အားရကျွန်ပါဝတွေအများကြီးပဲ သိလား အဲ့ဒါ မင်းတို့အထက်အကောင်တွေမသိဘူးမလား အောက်မှာ သခင်အားရ ကျွန်ဘာဝနဲ့ ကောင်တွေလည်း အများကြီးပဲ။ ခု ဘာလို့ဆဲတာလဲဆိုတော့ မီးပျက်လို့ ဆဲတာကွာ။ ရှင်းလား။ မီးပျက်လို့ ဆဲတယ်။ လာဖမ်းမလား ဖမ်း၊ လာဖမ်း။ မီးပျက်လို့ ဆဲတယ်။ ငါ လောဘသားတွေ စောက်သုံးကို မကျဘူး။ ဒီတိုင်းပြည်ကို ဆက်ဆက်အုပ်ချုပ်တာ မီးတောင်မှန်အောင် မပေးနိုင်ဘူး။ ငါ လောဘသားတွေ။ အဖွားကြီး ထမင်း ခေါင်းမှာပတ်ထား သိလား မင်းတို့ကောင်တွေ။ ယောက်ျားကြီးတွေ ဖြစ်ပြီးတော့ ငါ လောဘသားတွေ။ အဖွားကြီး ထမင်း ခေါင်းမှာပတ်ထားလိုက်။ အဲ့လောက်နေအောင် အရည်အချင်း မရှိဘူး။ ကဲ အဝဲန့ၣ်ဒုး တဲဝဲဒၣ်အကယၤကျိာ်လီၤ. ယဲဒၣ်ဒုး ယကနၣ်တသ့ဘၣ်. ယဆိကမိၣ်ဒီးပှၤလၢအကနၣ်ပယီၤသ့သ့ၣ်တဖၣ်န့ၣ်ဒုး တယာ်ဝဲဒၣ်ဘၣ်လီၤ. ဘၣ်ဆၣ်နာ်က့ဒီး ယကွၢ်အမဲာ်အနါလၢတဲတၢ်န့ၣ်ဒုး ကမၤမုာ်နီတဂၤယံၤလီၤ. ဘၣ်ဆၣ်နာ်က့ဒီး ခါခါဒုး ပှၤကၠူယီၤလံ အိၣ်လၢဃိာ်ပူၤလံ. မ့ၢ်ပှၤကစံၣ်ညီၣ်ပီၣ်တ့အီၤပှဲၤသီလဲၣ် တဲတဘၣ်ဘၣ်. ယဆိကမိၣ်တမ့ၢ်တၢ်မူးတၢ်ရၤလၢ အိၣ်ဒၣ်တၢ်ပှၤပဲာ်ထံနီၤဖး အတၢ်မူးတၢ်ရၤတၢ်လီၤ. ယဆိကမိၣ်သးမ့ၢ် တမ့ၢ်လၢဟးဒိသံဒီးပဲာ်သံပှၤဂၤဘၣ်ဒီး ယဆိကမိၣ်သးတၢ်န့ၣ် ကဘၣ်ဖဲအလါဘၣ်ဖဲအသီလီၤ. ဘၣ်ဆၣ်နာ်က့ဒီး တဲတဘၣ်ဘၣ် တၢ်လၢပယီၤတဖုအံၤ အစံၣ်ညီၣ်ပီၣ်တ့တၢ်န့ၣ်ဒုး မၤဝဲဒၣ်သ့ကိးမံၤလီၤ. အဝဲအံၤဒီးမ့ၢ်ဝဲဒၣ် ဗျူဟာ ပှၤ rapper ကီၢ်ပယီၤအမံၤဒိၣ်တဂၤ အတၢ်ပဲာ်ထံနီၤဖးဝဲဒၣ် ဘၣ်ဃးဒီးမ့ၣ်အူဖးဆါ လၢကီၢ်ပယီၤအဂ့ၢ်န့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ် ထဲထဲအံၤလီၤ. တၢ်ဘျုး.